ကဲ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤဒုန့ၣ်နီၤ, အဝဲဒၣ်ကတဲဘၣ်ဃးလၢ သီခါနီၤ 18 ပၤနီၤ ကီးလၢ KNU လၢ မ်ကပာ်ပတုာ်ဝဲဒၣ်တၢ်ဒုးတၢ်ယၤသ့ၣ်တဖၣ်မ့ၢ်နီၤ. အဃိန့ၣ်နီၤ အဝဲဒၣ်တၢ်တခါအံၤန့ၣ် မ့ၢ်တၢ်လီၤစဲမုၢ်ဆါဒိၣ်မး, ဘၣ်မနုၤအဃိလဲၣ်န့ၣ် ပပှၤကလုာ်န့ၣ် လၢတၢ်ဘူၣ်တၢ်ဘါအဃိ ပလီၤမုၢ်လီၤဖးတ့ၢ် ခီဖျိလၢတၢ်ဘူၣ်တၢ်ဘါလီၤ တမ့ၢ်လၢ အဝဲဒၣ် ကလုာ်ကဒဲကဒဲန့ၣ် တၢ်အ့ၣ်လိာ်အဆိးက့န့ၣ် အအိၣ်ဒၣ်တၢ်နာ်က့န့ၣ် လၢတၢ်ဘူၣ်တၢ်ဘါနီၤ တၢ်ထံၣ်တဒ်သိးဘၣ်အဃိဒီး ပအိၣ်လီၤမုၢ်လီၤဖး လၢတၢ်ဘူၣ်တၢ်ဘါအဃိန့ၣ် ပဝဲဒၣ်ပပှၤဒီတကလုာ် ပဘၣ်အိၣ်ယံၤလိာ်သး ပဘၣ်ဟးလၢပှၤထံပှၤကီၢ် ပာ်တ့ၢ်လိာ်သး လၢတၢ်အိၣ်သး တၢ်ထံၣ်တဒ်သိးလိာ်သးဘၣ် တၢ်ဘူၣ်တၢ်ဘါအီၤဒီးတဒ်သိးလိာ်သးဘၣ်တခါဘၣ်အဃိန့ၣ် မ့ၢ်တၢ်လီၤသးဘၣ်ဒိၣ်ဒိၣ်မး. အဃိန့ၣ်လၢ ပထံၣ်ဝဲဒၣ်လၢပယီၤသီခါနီၤ ဒီးပှၤကညီလၢအကဲဝဲဒၣ် ဒုၣ်ဒါသီခါနီၤ မၤန့ၢ်တၢ်လၢဒုၣ်ဒါအဂီၢ်န့ၣ် အိၣ်စ့ၢ်ကီး အဃိန့ၣ်မ့ၢ်နီၤ အဝဲသ့ၣ်ကွဲးထီၣ်လံာ်သ့ၣ်တဖၣ် ဒ်သိးဒီး KNU ကပာ်ပတုာ်ဝဲတၢ်ဒုးတၢ်ယၤသ့ၣ်တဖၣ် ဒီးမ့ၢ်ကွၢ်ဒၣ်တၢ်ဒုးတၢ်ယၤသ့ၣ်တဖၣ်အံၤန့ၣ် တမ့ၢ်လၢ အဝဲဒၣ် ပအဲၣ်အီၤဘၣ် ဒီးတမ့ၢ်တၢ်လၢ ပဘၣ်သးဒုးတၢ်ဃိပတုာ်တမ့ၢ်ဘၣ်. လၢ 2012 နာ်က့န့ၣ် သုကန့ၢ်ဘၣ်တၢ်လဲၤခီဖျိနီၤ သုကထံၣ်ဘၣ်ဝဲဒၣ်လၢ KNU သ့ၣ်တဖၣ်န့ၣ် လဲၤ sign ဝဲဒၣ် NCA နီၤ ဒ်သိးဒီးကမျၢၢ်သ့ၣ်တဖၣ်န့ၣ် သုတတူၢ်ဘၣ်တၢ်လၢတဂ့ၤအဂီၢ်, သုတထံၣ်ဘၣ်တၢ်ကီတၢ်ခဲ သုတဃ့ၢ်မှံဟးဖျိးတဂ့ၤအဂီၢ်န့ၣ် အဝဲဒၣ်လၢကညီဒီကလုာ်စၢဖှိၣ်ကရၢ မၤကွၢ်ဝဲ လၢ 2012 လဲၤ sign ဝဲဒၣ်တၢ်ပတုာ်တၢ်ခးန့ၣ်လီၤ. အဃိန့ၣ် ခီဖျိလၢတၢ်ပတုာ်တၢ်ခးဒီတကျိၤညါနီၤ ပထံၣ်ဒၣ်လၢဒုၣ်ဒါသ့ၣ်တဖၣ်န့ၣ် မၤအၢမၤနးပှၤကလုာ်တၢ်ဘၢၣ်စၢၤသ့ၣ်အိၣ်, မၤသံမၤဝီပှၤကလုာ်အိၣ်, ဟဲထီၣ်ဒုးပှၤကလုာ်အိၣ်, အဃိန့ၣ်လီၤ လၢအန့ၣ်န့ၣ် ဖဲမ့ၢ်တဲန့ၣ် ဖဲတၢ်ပတုာ်တၢ်ခးပတီၢ်န့ၣ်လီၤနီၤ, ဒီးဝံၤလီၢ်ခံ KNU လဲၣ် အလဲၤဝံသးစူၤဝဲ တဆီဘၣ်တဆီ တဆီဘၣ်တဆီလၢ အဝဲဒၣ်ကိးဒဲးကအိၣ်ဒီးတၢ်မုာ်တၢ်ခုၣ် အိၣ်မုာ်အိၣ်ပၢၤလၢကညီကီၢ်ဒီတဘ့ၣ်အပူၤမ့ၢ်နီၤ, ဒီးတကးဒံးဘၣ်န့ၣ် ကျဲးစၢးစ့ၢ်ကီးဝဲဒၣ်လၢ ကီၢ်ပယီၤဒီတဘ့ၣ်ပူၤကအိၣ်ဒီး democracy အဂီၢ် သနာ်က့အီၤဒ်န့ၣ် ခီဖျိလၢဒုၣ်ဒါသ့ၣ်တဖၣ် အတၢ်ဟံးန့ၢ်ဝဲဒၣ် တၢ်စိတၢ်ကမီၤအဃိန့ၣ်လီၤ, ပဟံးန့ၢ်အာဏာအဃိန့ၣ်လီၤ, KNU န့ၣ် ဘၣ်ပာ်တ့ၢ်က့ၤဝဲဒၣ်တၢ်မုာ်တၢ်ခုၣ် ဒီးကဘၣ်လဲၤဝဲလၢတၢ်ဒုးကျဲလီၤမ့ၢ်နီၤ. ဘၣ်မနုၤလၢပှၤသ့အာဏာလံ ပှၤမၤသံကမျၢၢ်လံ, ဒီးပှၤကဘီယူၤသ့ၣ်တဖၣ်ဟဲတၢၤလီၤတၢ်လၢကမျၢၢ်ထံဖိကီၢ်ဖိအကျါလံ ပမ့ၢ်ကွၢ်ဒီးဒ်န့ၣ် ပကမၤဒ်လဲၣ်. အဃိန့ၣ် KNU ဆၢတဲာ်ဝဲဒၣ်လၢ ကခးဝဲဒၣ်ဒုၣ်ဒါလီၤမ့ၢ်နီၤ, စးထီၣ်ခးဝဲဒုၣ်ဒါ စးလၢပယီၤသ့ဝဲဒၣ်အာဏာ တုၤလၢခဲတစုလီၤ. ဒုၣ်ဒါန့ၣ်အသံထဲလဲၣ်, ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်ကသ့ၣ်ညါခဲလၢာ်လီၤမ့ၢ်နီၤ. အဃိန့ၣ်လၢ သီခါသ့ၣ်တဖၣ်ကွဲးထီၣ်လံာ်တခါအဖီခိၣ်ဒီး ကမျၢၢ်လၢ အမ့ၢ်ဝဲဒၣ်တၢ်ဘူၣ်တၢ်ဘါလၢခရံာ်ဖိမ့ၢ်ဂ့ၤ ဘါသီခါမ့ၢ်ဂ့ၤ ကနၢ်ပၢၢ်ထွဲဝဲနီၤ. တၢ်တခါအံၤဘၣ်ဃးလၢ အဝဲဒၣ် ဘၣ်ဃးလၢအဝဲဒၣ်ပယီၤသုးအသီခါလီၤမ့ၢ်နီၤ. တဘၣ်ဃးလၢပှၤကလုာ်ကဒဲကဒဲ ပဃုလိာ်သးတၢ်အ့ၣ်လိာ်ဆိးက့မး လၢတၢ်ဘူၣ်တၢ်ဘါအဃိမး, နယၤန့ၣ် ခီဖျိလၢပယီၤသ့ၣ်တဖၣ်မ့ၢ်စ့ၢ်ကီး ဗုဒ္ဓသ့ၣ်တဖၣ်လၢ အဝဲသ့ၣ်အဲၣ်ဒိးဟံးစိဟံးကမီၤနီၤ, ဒီးအဲၣ်ဒိးဝဲဒၣ်လၢအပှၤပယီၤဖိသ့ၣ်တဖၣ်ကဒိၣ်စိဒိၣ်ကမီၤအဃိန့ၣ် အဝဲသ့ၣ် ပာ်ဖှိၣ်ထီၣ်အသးဒီးကွဲး လံာ်ဆူ KNU အိၣ်ဒ်သိးဒီး ကပာ်လီၤတၢ်စု ကပာ် မ့ၢ်တဲန့ၣ်ပာ်လီၤတၢ်စုကဝဲၤသ့ၣ်သ့ၣ် ဒ်သိးဒီး ကဲသိးဒီးတၢ်ဒုးတၢ်ယၤ သုတအိၣ်ထီၣ်လၢတဂ့ၤအဂီၢ် ဒ်သိးကမျၢၢ်ကအိၣ်ဘၣ်မုာ်ခုၣ်ခုၣ်အဂီၢ်, ဒီးကမျၢၢ်ကအိၣ်ဘၣ်မုာ်ခုၣ်ခုၣ်အဂီၢ်န့ၣ် KNU သ့ၣ်တဖၣ်န့ၣ် မၤတ့ၢ်ဝဲလံ, ပာ်ပတုာ်ဝဲတ့ၢ်လံ သနာ်က့န့ၣ် ခီဖျိလၢ ဒုၣ်ဒါနီၤ ပယီၤသုးမီၤစိရိၤသ့ၣ်တဖၣ်အတၢ်သးလီၤပလိာ်နီၤ, အတၢ် အဝဲဒၣ်သူၣ်မံသးမံတအိၣ်ဘၣ်အဃိန့ၣ် အဃိန့ၣ် KNU သ့ၣ်တဖၣ် ဒီး KNLA သ့ၣ်တဖၣ် အိးထီၣ်ဝဲဒၣ်တၢ်ဒုးနီၤ, ကဘၣ်လဲၤဝဲလၢတၢ်ဂၤသွံၣ်ဂၤစီၤ, အဝဲတၢ်စုကဝဲၤလီၤ လဲၤလၢသးနီၤ ဒီဖျၢၣ်တသ့လၢၤဘၣ်. အဃိန့ၣ်နီၤ အဝဲဒၣ် သုမ့ၢ်ကွဲးလံာ်ကဲနာ်က့န့ၣ် နၢ်ပၢၢ်လၢ KNU နာ်က့န့ၣ် တမ့ၢ်လၢတူၢ်လိာ်ဘၣ်, သီခါန့ၣ် တၢ်ဘူၣ်တၢ်ဘါန့ၣ် တဘၣ်ဃးဒီးထံရူၢ်ကီၢ်သဲးဘၣ်, ထံရူၢ်ကီၢ်သဲး ကၠိၤခဲအံၤန့ၣ် ထံရူၢ်ကီၢ်သဲးမူဝဲနီၤ တၢ်ဘူၣ်တၢ်ဘါတမူဝဲလၢၤဘၣ်. ဘၣ်မနုၤအဃိလဲၣ်န့ၣ် ထံကီၢ်ခဲလၢာ်န့ၣ် လၢညါခါန့ၣ် အဒိၣ်စိဒိၣ်ကမီၤလၢတၢ်ဘူၣ်တၢ်ဘါလီၤ. ခီဖျိလၢတၢ်ဘူၣ်တၢ်ဘါအဃိန့ၣ် ပှၤကိးဂၤဒဲးန့ၣ် အိၣ်မူဘၣ်ဝဲဒၣ်ကီကီခဲခဲ ဘၣ်ပျံၤတၢ်ဖုးတၢ် ဘၣ်မနုၤအဃိလဲၣ် တၢ်မၤလိာ်အဘီ 10 မ့ၢ်ဂ့ၤနီၤ သီခါ အတၢ်ဘူၣ်တၢ်ဘါ အတၢ်သိၣ်တၢ်သီစ့ၢ်ကီးအိၣ်ဝဲ တၢ်ကဘၣ်လူၤပိာ်ထွဲအကိးဂၤဒဲးလီၤ. ဟီၣ်ခိၣ်ဖိလူၤပိာ်ထွဲဝဲတန့ၢ်ခဲလၢာ်ဘၣ်အဃိန့ၣ် တၢ်ဒုးအိးထီၣ်ဝဲဒၣ် democracy အကျဲသနူသ့ၣ်တဖၣ်နီၤ, အဝဲဒၣ်ကဲထံရူၢ်ကီၢ်သဲးသ့ၣ်တဖၣ် ကမူအဂီၢ်နီၤ ခဲကဲန့ၣ် တုၤဝဲပကီၢ်မနုၤသုကီၢ်စၢပၠး ပှၤကိးဂၤဒဲး ဒ်မိၢ်လီၢ်ကီၢ်ဒၣ် democracy သနူလီၤ. တလိၣ်ကိးဝဲဒၣ်တၢ်ဘူၣ်တၢ်ဘါတလူဘၣ်မ့ၢ်နီၤ. ခီဖျိလၢတၢ်ဘူၣ်တၢ်ဘါအဃိန့ၣ် မ့ၢ်တၢ်ကီတၢ်ခဲဒိၣ်မးလၢတၢ်ကအိၣ်မူအိၣ်ဂဲၤအဂီၢ်, တၢ်ကဘၣ်လူၤပိာ်ထွဲအဂီၢ် အဃိန့ၣ် လၢထံရူၢ်ကီၢ်သဲး တၢ်ဆီတလဲက့ၤလၢထံရူၢ်ကီၢ်သဲး ပဒိၣ်သ့ၣ်တဖၣ်ကပၢၤဆၢတၢ်အဂီၢ်အဃိန့ၣ် အဝဲဒၣ် ပကွၢ်သုကွၢ်ဟီၣ်ခိၣ်ဒီတဘ့ၣ်န့ၣ် လဲၤထီၣ်လဲၤထီဝဲ ဒီးကိးဂၤဒဲးအိၣ်ဒီးတၢ်သူၣ်မံသးမုာ်လၢ democracy အဂီၢ်, တမ့ၢ်ခဲလၢာ်ဘၣ်နာ်က့န့ၣ် တၢ်ခဲလၢာ်န့ၣ် အဘၣ်လီၢ်ဘၣ်စး လၢကျဲသနၢၣ်တၢ်ဝဲမ့ၢ်နီၤ. အဃိန့ၣ် လၢသီခါ နုာ်လီၤဘံဘူဝဲဒၣ်လၢထံရူၢ်ကီၢ်သဲးမ့ၢ်ဂ့ၤနီၤ, ပယီၤသုးမီၤစိရိၤသ့ၣ်တဖၣ်နုာ်လီၤဘံဘူလၢထံရူၢ်ကီၢ်သဲးအကျိၤအကျဲမ့ၢ်ဂ့ၤန့ၣ်နီၤ, ကီၢ်ပယီၤတဘ့ၣ်အံၤန့ၣ် တုၤခဲအံၤန့ၣ် တၢ်မုာ်တၢ်ခုၣ် တၢ် အဝဲဒၣ် တၢ်ကသူၣ်ခုသးခု ပှၤဖှီၣ်ဖိသ့ၣ်တဖၣ်ကသူၣ်ခုသးခုကိးဂၤဒဲးန့ၣ် တသူၣ်ခုသးခုဘၣ်ဘၣ်, ခီဖျိလၢတၢ်ဘူၣ်တၢ်ဘါဒီး အဝဲဒၣ် ပယီၤသုးသ့ၣ်တဖၣ်နီၤ နုာ်လီၤဘံဘူဝဲဒၣ်လၢထံရူၢ်ကီၢ်သဲးအပူၤနီၤ. တၢ်ဘူၣ်တၢ်ဘါနာ်က့န့ၣ် တဘၣ်ဃးလၢဘူၣ်တၢ်တခါဘၣ်, လၢခရံာ်ဖိတကပၤနာ်က့န့ၣ် အဘံဘူစၢၤသၢသး အိၣ်ဒီဒူၣ်ဒီထၢညါနီၤ. ပမ့ၢ်ကွၢ်လၢပှၤခရံာ်ဖိန့ၣ် အိၣ် မ့ၢ်စနေသ့ၣ်ဧါ, မ့ၢ် Sunday ဧါ, မ့ၢ်ဖဲလဲၣ်သ့ၣ်မး အိၣ်ညါဘံဘူစၢၤသၢသး, နာ်က့န့ၣ် ပှၤမ့ၢ်တဲပှၤခရံာ်ဖိဒီးဘၣ်ခဲလၢာ်လီၤ. အဃိန့ၣ် နာ်က့ပခွဲးအဒူၣ်အဆၢဘၣ်နီၤ, ပှၤခရံာ်ဖိဖဲလဲၣ်တကလုာ်လဲၣ် လၢအမၤကမၣ်တၢ်မ့ၢ်ဂ့ၤ, ပှၤခရံာ်ဖိဖဲလဲၣ်တကလုာ်လဲၣ် အမၤကမၣ်ဒၣ်ထံရူၢ်ကီၢ်သဲးအတၢ်သိၣ်တၢ်သီမ့ၢ်ဂ့ၤနီၤ, ထံကီၢ်ဒီတဘ့ၣ်တၢ်သိၣ်တၢ်သီမ့ၢ်ဂ့ၤ ပသ့ၣ်ညါ, ပတနုာ်လီၤဘံဘူဘၣ်. အဃိန့ၣ်လၢပှၤကလုာ်ကျါနာ်က့န့ၣ် ကဲသိးဒီး တၢ်ဘူၣ်တၢ်ဘါကဲသိးဒီး ပူၤတၢ်တကပၤနာ်က့န့ၣ်နီၤ, အဝဲဒၣ်ပယီၤသုးနုာ်လီၤန့ၢ်ဝဲမ့ၢ်နီၤ လၢပာ်ဝဲဒၣ်လၢပှၤခရံာ်ဖိဒီးဘါသီခါသ့ၣ်တဖၣ် အတၢ်နၢ်ပၢၢ်သးတအိၣ်ဘၣ်ဒီး ပာ်ဒ့ၣ်ပာ်ကမၣ်ဝဲဒၣ်ပှၤလၢဘါယွၤန့ၣ် ကဲခိၣ်ကဲနၢ်ပှၤလၢ အဝဲကဲကဲဘူၣ်တၢ်သ့ၣ်တဖၣ်န့ၣ် ဘၣ်အိၣ်လၢတၢ်ဖီလာ်နီၤ. ထံရူၢ်ကီၢ်သဲးတၢ်ဖံးတၢ်မၤန့ၣ် ထံကီၢ်ခဲလၢာ်န့ၣ် အလိၣ်ဘၣ်ဒၣ်ပှၤလၢကူၣ်ဘၣ်ကူၣ်သ့လီၤ. နမ့ၢ်ကူၣ်ဘၣ်ကူၣ်သ့ နမ့ၢ်အိၣ်ကၠိလၢအတီၤအိၣ်ဒီး အဝဲဒၣ် နကန့ၢ်ဘၣ်တၢ်လီၢ်လၢအဂ့ၤလီၤမ့ၢ်နီၤ. ကဲသိးပှၤ ဖဲထံပှၤထံပှၤကီၢ် ပလူၤပှၤကံတချုးဘၣ် ပှၤဖျဲး ပှၤထံပှၤကီၢ်ဖျဲး ပှၤထံဖိကီၢ်ဖိဖျဲး ပှၤဖျဲးလၢဂၤမံၤဂၤမျိုး ကျဲအဘူးဘူးသ့ၣ်တဖၣ်အဃိန့ၣ်မ့ၢ်နီၤ. အဃိန့ၣ် ပှၤလၢအဖျဲးဝဲဒၣ်လၢ အဝဲဒၣ်ကသံၣ်သရၣ်ဒီး ကဘၣ်မၤကသံၣ်သရၣ်လီၤ. ပှၤလၢအဖျဲးလၢထံရူၢ်ကီၢ်သဲးသ့ၣ်တဖၣ်ဒီး ကလဲၤဝဲလၢထံရူၢ်ကီၢ်သဲးလီၤ. ထံရူၢ်ကီၢ်သဲးမးန့ၣ် ကဘၣ်မ့ၢ်ပှၤလၢထံရူၢ်ကီၢ် ပှၤလၢထီၣ်ဘၣ်ဝဲဒၣ်ထံရူၢ်ကီၢ်သဲးတၢ်မၤလိမး အဝဲဒၣ်ကဲခိၣ်ကဲနၢ်သ့နီၤ, ဒီးတၢ်လဲၤခီဖျိကဘၣ်အိၣ်ဒီး တၢ်လဲၤခီဖျိလၢ လၢပှၤထံပှၤကီၢ်နီၤ လဲၤမၤလိသ့သး ပှၤကီၢ်ဒီးတကီၢ်တၢ်အိၣ်မူအိၣ်ဂဲၤဒ်လဲၣ်နီၤ. အဃိန့ၣ် ပှၤဂုာ်ကျဲးစၢးမၤဝဲနီၤ. အဃိန့ၣ် ပှၤလၢအဖျဲးနီၤ ပှၤလၢအစ့ၣ်ဝံၤဒီးထံရူၢ်ကီၢ်သဲးမး ကဘၣ်ခိၣ်နၢ်လီၤမ့ၢ်နီၤ. အဃိန့ၣ် နဖျဲးလၢ doctor နာ်က့န့ၣ် နမ့ၢ်တဖျဲးလၢထံရူၢ်ကီၢ်သဲးဘၣ် နကဲကဲခိၣ်ကဲနၢ်တသ့ဘၣ်. အဃိန့ၣ်နီၤ တၢ်ခဲလၢာ်န့ၣ် လိၣ်ဝဲဒၣ်တၢ်သးစဲလၢတၢ်အပတီၢ်လၢပမၤလိအီၤသ့ၣ်တဖၣ်မ့ၢ်နီၤ. အဃိန့ၣ် မ့ၢ်ကွၢ်ဒၣ် လၢပထံလီၢ်ကီၢ်ပူၤအီၤဒ်န့ၣ် ခီဖျိလၢဒုၣ်ဒါသ့ၣ်တဖၣ်ထံၣ်ဝဲဒၣ်လၢ ပပှၤကလုာ်န့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ် အဝဲသ့ၣ်နုာ်လီၤဟဲမၤဘံဘူဝဲဒၣ်နီၤ, ဟဲပာ်လီၤဝဲဒၣ်လၢ အဝဲဒၣ် တၢ်ဘူၣ်တၢ်ဘါနီၤ ဟဲပာ်ဒ့ၣ်ပာ်ကမၣ်ဝဲဒ်န့ၣ်. နီၢ်နီၢ်မ့ၢ်ကွၢ်ကဒါအီၤဒ်ဒီး လၢ ကတဲလၢသုတၢ်ကူၣ်ဘၣ်ကူၣ်သ့အပတီၢ်န့ၣ် တမၤဝဲဘၣ်, မၤလၢတၢ်ဘူၣ်တၢ်ဘါနီၤ တၢ်စူၢ်တၢ်နာ်တဒ်သိးဘၣ်အဃိန့ၣ်နီၤ ပပှၤကလုာ်ဘၣ်လီၤမုၢ်လီၤဖး ဒီး ပပှၤကလုာ်သ့ၣ်တဖၣ်ဘၣ်အိၣ်တ့ၢ်လၢကီၢ်ပူၤအိၣ် ဒီးဘၣ်တူၢ်ဘၣ်တၢ်ကီတၢ်ခဲလၢဒုၣ်ဒါတၢ်စူၢ်တၢ်မၤနၢၤအိၣ်, ပပှၤနာ်က့ဖဲဘၣ်လၢထံချၢကီၢ်ချၢန့ၣ် ခီဖျိလၢဒုၣ်ဒါသ့ၣ်တဖၣ်တီၢ်သဲဖးဝဲဒၣ် ပပှၤကလုာ်တၢ်ဘူၣ်တၢ်ဘါအဃိဒီး ဘၣ်ဃ့ၢ်မှံဟးဖျိး ဟဲအိၣ်ဝဲဒၣ်လၢပှၤထံပှၤကီၢ်လၢ တၢ်သးသမံအဖီခိၣ်မ့ၢ်နီၤ. နီၢ်နီၢ်န့ၣ် ပဝဲဒၣ်ပဘၣ်သးအိၣ်လၢထံလီၢ်ကီၢ်ပူၤလီၤ. ပတဘၣ်သးဟးအိၣ်လၢပှၤထံပှၤကီၢ်ဒီး ဒံးဘၣ်မ့ၢ်နီၤ, တၢ်မုာ်ကတၢၢ်န့ၣ်ပဟံၣ်လီၤ. ပဟံၣ်ပဃီလီၤ. ပဟးလၢပှၤဟံၣ်နာ်က့န့ၣ် ပဆၢကတီၢ်န့ၣ် ပသ့ၣ်နီၣ်ဘၣ်ပဟံၣ်ဒီး ပအဲၣ်ဒိးက့ၤမံလၢပဟံၣ်ဒီး အဝဲဒၣ်ပဟဲက့ၤ ပိာ်မံၤလၢပဟံၣ်ပဃီသ့ၣ်တဖၣ်လီၤမ့ၢ်နီၤ. အဃိန့ၣ်ထီဘိလီၤ အဝဲဒၣ်နာ်က့ယဟဲတုၤလၢကီၢ်ချၢ ဒီးယတမ့ၢ်လၢ အဝဲဒၣ် ယအိၣ်မုာ်အဃိတမ့ၢ်ဘၣ်. အဃိန့ၣ် တုၤလၢကီၢ်ချၢဆၢကတီၢ်ဘၣ်ကျိၣ်စ့မ့ၢ်အိၣ်တစဲးတမှဲဒီး ပစူၤဘၣ်တၢ်ဖံးတၢ်မၤကျိၣ်စ့သ့ၣ်တဖၣ်ဒီး ပက့ၤဟးလိာ်ကွဲလၢထံလီၢ်ကီၢ်ပူၤနီၤ, က့ၤထံၣ်လိာ်သးလၢသုးမုၢ်သံၣ်ဘိနီၤ, ဟ့ၣ်ဂံၢ်ဟ့ၣ်ဘါဝဲသ့ၣ်နီၤ, ဒ်သိးဒီးကပၢၢ်ဆၢတၢ်မ့ၢ်ဂ့ၤနီၤ, ကမၤနၢ်ပၢၢ်သးအီၤလၢထံဖိကီၢ်ဖိမ့ၢ်ဂ့ၤဒီး ပဟ့ၣ်ကူၣ်ဟ့ၣ်ဖးစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်နီၤ လၢသီခါတၢ်ဖံးတၢ်မၤတခါအဖီခိၣ်အီၤန့ၣ် မ့ၢ်တဲသီခါ မ့ၢ်သီခါကလၢသီခါပယီၤနီၤ လၢမ့ၢ်ဝဲဒၣ်သုးမီၤစိရိၤအသီခါသ့ၣ်တဖၣ်န့ၣ် ခဲန့ၣ်ဟဲဒုးဝဲလၢတၢ်ဘူၣ်တၢ်ဘါကဒီးလံနီၤ. အဃိန့ၣ် ပာ်သူၣ်ပာ်သး ပထံရူၢ်ကီၢ်သဲးမ့ၢ်ဂ့ၤဒီး ပတီၢ်ပတီၢ်မ့ၢ်အိၣ် ပတၢ်ဃုသ့ၣ်ညါမ့ၢ်အိၣ်ဒီး ယဆိကမိၣ်လၢပပှၤကလုာ်လီၤဖးတသ့ဘၣ်. ခီဖျိလၢတၢ်ဘူၣ်တၢ်ဘါအဃိန့ၣ် ပပှၤကလုာ်ကဒဲကဒဲဘၣ်မၤသံအသးကဲ လီၤသးတမုာ်နီတစဲး လီၤသးဘၣ်ဒိ လီၤသးဘၣ်ဖှီၣ်ဒိၣ်မးနီၤ. အဃိန့ၣ် တၢ်ဂ့ၢ်တခါအဖီခိၣ် KNU မ့ၢ်ဂ့ၤနီၤ ကညီဖီၣ်စုကဝဲၤခဲလၢာ်မ့ၢ်ဂ့ၤ ကပာ်သူၣ်ပာ်သးနီၤ တၢ်ထၢဂၢၢ်သုသးလၢတၢ်ဂ့ၢ်တခါအဖီခိၣ်နီၤ သုလဲၤခီဖျိတ့ၢ်ဒၣ်လံ လၢတၢ်မၤသံလိာ်သးကဒဲကဒဲ တၢ်ကဲဘျုးတအိၣ်ဘၣ်. ပှၤလၢအဘၣ်ဖှီၣ်ဘၣ်နးန့ၣ် အိၣ်ဒီးသုပှၤကလုာ်လီၤ. ပှၤလၢအကဲဒိၣ်န့ၣ်မ့ၢ်ဒၣ်နဒုၣ်နဒါလီၤ. အဃိန့ၣ် အဝဲဒၣ်တၢ်ဆိကမိၣ်လၢအသီ ပကဒုးအိၣ်မူထီၣ်က့ၤ, တၢ်ဆိကမိၣ်လၢအလီၢ်လံၤသ့ၣ်တဖၣ်န့ၣ် ပကသ့စီက့ၤနီၤ, မ့ၢ်ဘၣ်တၢၢ်ကွံာ်ဒီးပကတၢၢ်ကွံာ်နီၤ, ပကထံၣ်တၢ်လဲၢ်လဲၢ်နီၤ, ပပှၤကလုာ်ဒုးဘၣ်တၢ်အိၣ်မုာ်အိၣ်ခုၣ်ဘၣ်လီၤ. ပထံၣ်ဘၣ်ပှၤကလုာ်လၢတၢ်ပူၤသ့ၣ်တဖၣ်အိၣ်ဘၣ်ဒ်လဲၣ်န့ၣ် ပက့ၤထံၣ်ဒီးပသးတမုာ်စ့ၢ်ကီးဘၣ်, ပဝဲပအိၣ်ဘၣ်မုာ်ခုၣ်ခုၣ်လံ, ပအဲၣ်ဒိးလၢပဝဲသ့ၣ်အိၣ်မုာ်ခုၣ်အဂီၢ်န့ၣ် ပဂုာ်ကျဲးစၢး ဆီၣ်ထွဲစၢၤတၢ်လၢပမၤသံသ့ၣ်တဖၣ်အိၣ်မးနီၤ. ပှၤကလုာ်လၢကီၢ်ချၢသ့ၣ်တဖၣ်လၢအကျိၤအကျဲဒၣ်ဝဲန့ၣ် ပှၤလၢတၢ်မၤတြီဝဲဒၣ်ဒုၣ်ဒါ တၢ်စုကဝဲၤ ကဲသုတၢ်တဆါတဂ့ၤအဂီၢ်နီၤ, ဒ်သိးဒီး ပပှၤကလုာ်လၢကီၢ်ပူၤနီၤ တၢ်စုကဝဲၤဂ့ၤဂ့ၤအဂီၢ် ပပာ်ဖှိၣ်မၤသကိးတၢ် ပမၤစၢၤစ့ၢ်ကီးအိၣ်, ဒီးပှၤကလုာ်လၢအအိၣ်လၢတၢ်မဲာ်ညါသ့ၣ်တဖၣ် လၢဘၣ်တၢ်အီၣ်တၢ်အီတၢ်အိၣ်ဆူၣ်အိၣ်ချ့အဂီၢ်သ့ၣ်တဖၣ် ပမၤစၢၤအိၣ်, ပမၤစၢၤတၢ်အိၣ်ကျဲအဘိဘိလၢပပယၢၤထီၣ်တသ့လၢၤဘၣ်. အဃိန့ၣ်မးနီၤ အဝဲလၢတၢ်တခါအဖီခိၣ်န့ၣ်နီၤ သီခါအတၢ်ကွဲးထီၣ်လံာ်တခါလၢ သုးက့ဃုကီၢ်ရ့ၣ်ခိၣ်တခါဒီး အဝဲဒၣ် လၢကီၢ် တမ့ၢ်တၢ်သူၣ်မံသးမုာ်ဘၣ်, မ့ၢ်တၢ်လၢ တၢ်မၤကမၣ်က့ၤဝဲဒၣ်ပမဲာ်သၣ်အသီတဝီဒီးမးနီၤ. အဃိပသ့ၣ်ညါသုးက့ဃုဒီး လၢတၢ်ဂ့ၢ်တခါအဖီခိၣ် တမ့ၢ်လၢစ့ၣ်ဝံၤနါဝဲဘၣ်, ဒီး အဝဲဒၣ်အသးတဆၢဆၢမးနီၤ. အဃိန့ၣ် ပထံၣ်အီၤဝဲလီၤမးနီၤ ကဲသိးသုးက့ဃုဒံးအဖိသ့ၣ်တဖၣ်တဲဝဲ လၢယစူၤဆၢကတီၢ်ဒီး တၢ်ပၢၢ်ဆၢ ပမ့ၢ်ဒုးလၢတုၤလၢနံၣ် 100 ဒီး အဝဲဒၣ်မံၤတဂ့ၤဘၣ်, မ့ၢ်တၢ်လီၤမ့ၢ်စးဒိၣ်မး, ဒ်သိးဒီးတၢ်ဒုးဝဲ တပှဲၤထီၣ်အနံၣ် 100 တဂ့ၤအဂီၢ်ဒီး ဖဲယမူဒံးဆၢကတီၢ်ယဂုာ်ကျဲးစၢး မၤတုၤလၢယပှၤကလုာ်အိၣ်မုာ်အိၣ်ခုၣ်ဘၣ် တုၤလၢန့ၢ်တၢ်သဘျ့မးနီၤ. အဃိန့ၣ် လၢတၢ်ကလုၢ်တခါအဖီခိၣ်န့ၣ် မ့ၢ်ဝဲဒၣ်တၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ် ဒီးပကပာ်သူၣ်ပာ်သးနီၤ. တၢ်ပၢၢ်ဆၢဒီး သုတပှဲၤနံၣ် 100 တဂ့ၤအဂီၢ်ဒီး ပကဂုာ်ကျဲးစၢးမၤသကိးနီၤ ထီၣ်ဃူထီၣ်ဖိးလိာ်သး တၢ် 100 လံဘျီဒီး တမ့ၢ်လၢတၢ်ဟံးန့ၢ်ကိၤလၢၤမးနီၤ မ့ၢ်တၢ်မ့ၢ်စးဖးဒိၣ်တခါအဃိန့ၣ် အဃိန့ၣ်လၢပှၤကိးဂၤဒဲးအဂီၢ်ဒီး ကပာ်သူၣ်ပာ်သးနီၤ ကယဲၢ်မ့ၢ်သုးမုၢ်ဒိၣ်ခဲလၢာ် အနံၣ် 100 နီၤ တၢ်ပၢၢ်ဆၢသုတတုၤတဂ့ၤအဂီၢ်ဒီး ပမူပဒါကိးဂၤဒဲးလၢပကဂုာ်ကျဲးစၢး မၤသကိးတၢ်ဃူဃူဖိးဖိး တုၤလၢပန့ၢ်တၢ်သဘျ့အစုန့ၣ်လီၤ. နာ်က့န့ၣ် ပာ်သူၣ်ပာ်သးလၢတၢ်ဘူၣ်တၢ်ဘါအဃိနီၤ ပပှၤကလုာ်သုတလီၤဖးအသီတဘျီတဂ့ၤန့ၣ် ပကဘၣ်ပလီၢ်ပသးကိးဂၤဒဲးန့ၣ်လီၤ. တၢ်ဘျုးဖးဒိၣ်.